ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ခဲလၢာ် တၢ်အိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤကမ့ၢ်ဝဲဒၣ် လါ September 3 သီ 2025 န့ၣ်လီၤ. ဒီးတၢ်ဂ့ၢ်လၢပအဲၣ်ဒိးဟဲက့ၤတဲဖဲအံၤဟီန့ၣ်န့ၣ် ဘၣ်ဃးဝဲဒၣ်လၢပမ့ၢ်လဲၤဆူထံသဘျ့ကီၢ်သဘျ့ ပတၢ်ခွဲးတၢ်ယာ်အိၣ်ဒ်လဲၣ်, ပမ့ၢ်လဲၤဆူကီၢ်ပယီၤ federal တၢ်ခွဲးတၢ်ယာ်အိၣ်ဒ်လဲၣ်, ပဆိကမိၣ်သးပတဲတ့ၢ်တဘျုးနံၣ်တဘျုးဆံတဘျုးလါလံ. အဃိန့ၣ်ဒီးတနံၤညါအံၤဟီန့ၣ်န့ၣ် ပအဲၣ်ဒိးဟဲက့ၤကွၢ်က့ၤ ခိၣ်နၢ်လၢလဲၤဝဲဒၣ်ဆူ federal ဒီးအတၢ်မၤကဲထီၣ်လိၣ်ထီၣ်သ့ၣ်တဖၣ်, ဒီးပကွၢ်က့ၤန့ၣ်ဒီး ပခိၣ်ပနၢ်စံးတၢ်ကတိၤတၢ် လီၤလီၤဆီဆီဒၣ် ပသရၣ်တီနံၤ အဝဲပထံၣ်လၢပှၤ interview အမ့ၢ်ဂ့ၤ, ဒီးအဝဲဒၣ် KRC အပၢၢ်လီၤဆ့ၣ်နီၤ, ဒီးပကနၣ်လၢတၢ်စံးတၢ်ကတိၤနီၤ နမ့ၢ်နၢၤလၢ KRC ဒီးနကထံၣ်လီၤ. နကနၣ်တကပၤန့ၣ်ဒီး အလီၤနံၤက့ၤ, တကပၤဟီဒီးလီၤသးကညီၤက့ၤ, ဒ်လဲၣ်ဂ့ၤဒ်လဲၣ်ဂ့ၤဟီန့ၣ်ဒီး အဝဲဒၣ်ပအဲၣ်ဒိးတဲဟီန့ၣ်န့ၣ် တနံၤညါပအဲၣ်ဒိးတဲဒၣ်ခီဖျိဒီး ခိၣ်နၢ်သ့ၣ်တဖၣ်အံၤ အဂဲၤလိာ်တၢ်မနုၤလဲၣ် အဂဲၤလိာ်တၢ်ဂ့ၢ်ဒ်လဲၣ်န့ၣ်ဒီး အအိၣ်ဖျါထီၣ်ဝဲဒၣ်ဖျိဖျိဖျါဖျါ, တမ့ၢ်လၢပတဲဆူးတဲဆါတဲတရီတဲတပါဘၣ်. ပထံၣ်ဘၣ်, နသ့ၣ်ညါဘၣ်. အဃိန့ၣ်ဒီးအဝဲအံၤ မ့ၢ်တၢ်လၢပအဲၣ်ဒိးဒုးသ့ၣ်ညါပၠးန့ၢ်သု ဒီးဒုးနၢ်ဟူက့ၤ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ပထံၣ်ဘၣ်လၢ ပှၤလၢလဲၤဝဲဒၣ် federal သ့ၣ်တဖၣ်ဒီး အဝဲကဘံၣ်လီၤမဲာ်ဒီးကလဲၤဝဲဒၣ်န့ၣ်လီၤ. တမၤန့ၢ်ဝဲဒၣ် ဘၣ်မနုၤလဲၣ် တအဲၣ်ဒိးမၤန့ၢ်ဝဲဒၣ်တၢ်ဃုတၢ် တၢ်ဆီၣ်ထွဲတၢ်ဃုထၢလၢထံဖိကီၢ်ဖိဘၣ် အဝဲသ့ၣ်တဖၣ်ကစၢ်မၤဒၣ်ဝဲဒၣ်န့ၣ်လီၤ. ဒီးတဲပူၤတဲဖျဲးဝဲဒၣ်လၢထံဖိကီၢ်ဖိန့ၣ် လီၤကီဝဲဒၣ် federal န့ၣ်လီၤ. ဒီးယတၢ်နာ်ဟီန့ၣ်ဒီး ယဆိကမိၣ်သးကီၢ်သူလ့ၤအပူၤ ပှၤလၢအဟ့ၣ်လီၤအဖိလၢသုးမုၢ်သံၣ်ဘိသ့ၣ်တဖၣ်ဒီး အတမုၢ်လၢ်ဒီးမံမီၢ်လၢ federal နီတဂၤဘၣ်. နာ်က့န့ၣ်ဒီး ပှၤကညီဖိန့ၣ် အဝဲမ့ၢ်ထံၣ်ဝဲဒၣ်တၢ်အီၣ်ဘၣ်အီဘၣ်တကဲမ့ၢ်ဂ့ၤ, တၢ်လဲၤထီၣ်လဲၤထီတကဲမ့ၢ်ဂ့ၤ, တၢ်ဘ့ၣ်ခိၣ်ဟဲဘျ့ထီၣ်တကဲန့ၣ်ဒီး အဝဲသ့ၣ်တဖၣ်ဒီးအသူၣ်မံအသးမုာ်န့ၣ်လီၤ. အဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤ တနံၤညါယကတဲဘၣ်ဃးဝဲဒၣ်ဒီး ပခိၣ်ပနၢ်လၢတၢ်နုာ်လီၤ interview လၢ KRC ဒီးယအဲၣ်ဒိးတဲထွဲတၢ်ဂ့ၢ်ဝဲန့ၣ်ဒီး တၢ်ဂဲၤလိာ်အဝဲန့ၣ်န့ၣ် မ့ၢ်ဝဲဒၣ်ကီၢ်သူလ့ၤပဒိၣ်အတၢ်ဂဲၤလိာ် မ့တမ့ၢ်ဟီမ့ၢ် မ့ၢ်ဝဲဒၣ်ပှၤတဖုလၢဂဲၤလိာ်ဝဲဒၣ်တၢ်ခၢၣ်စးလၢအကဲဝဲဒၣ်ကီၢ်ပယီၤခၢၣ်စးန့ၣ်ဒီး အဝဲဖျါဝဲဒၣ်ဖျိဖျိဖျါရှဲရှဲန့ၣ်လီၤ. အဃိဒီးတချုးဒီးပလဲၤဒံးလၢတၢ်တဲသကိးတၢ်ဂ့ၢ်ဝဲဘၣ်န့ၣ် ပသးအိၣ်တူၢ်လိာ်ဒီးကွဲမုာ်က့ၤ ကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါ အသီတဘျီဆူကီၢ်သူလ့ၤ Direction Reconciliation Center န့ၣ်လီၤ. ဒ်ပတဲတ့ၢ်လၢထးအသိးန့ၣ်လီၤ. တၢ်သံကွၢ်ဟီန့ၣ်ဒီး ပဒုၣ်ပဒါန့ၣ်ဒီး အဝဲတမၤဝဲဒၣ်အဒုၣ်အဒါတၢ်ဖံးတၢ်မၤဘၣ်. ပဒုၣ်ပဒါန့ၣ်တမၤဝဲဒၣ်အဒုၣ်အဒါတၢ်ဖံးတၢ်မၤဘၣ်. မ့မ့ၢ်လၢပဒုၣ်ပဒါအဒုၣ်အဒါဟီန့ၣ် မၤက့ၤဒီးဒုၣ်ဒါအဒုၣ်အဒါတၢ်ဖံးတၢ်မၤဒီး ပကတဲဒီးတဘျီဒီး ပှၤကညီအဒုၣ်အဒါန့ၣ်န့ၣ် တမၤဝဲဒၣ် ပှၤကညီအတၢ်မၤဘၣ် ပမ့ၢ်တဲရှဲရှဲဖိန့ၣ် နာ်က့ပှၤကညီအဒုၣ်အဒါ အဒုၣ်အဒါ ခီဖျိဒီး ပှၤကညီအဒုၣ်အဒါန့ၣ်ဒီးမ့ၢ်ပယီၤ, ပယီၤအဒုၣ်အဒါန့ၣ်ပှၤကညီ, ပှၤကညီန့ၣ်မၤဒီးဒုၣ်ဒါအတၢ်မၤဒီး အဃိန့ၣ်ဒီးထီဘိန့ၣ်ဒီး ပထံၣ်ဘၣ်လၢပယီၤန့ၣ်ဒီး အဝဲတမၤကြီပှၤကညီအတၢ်မၤဘၣ် ပမ့ၢ်တဲတၢ်ကတိၤလၢန့ၣ်, မ့ၢ်ပှၤကညီန့ၣ်လဲၤမၤဝဲဒၣ် ပယီၤအတၢ်မၤ ပထံၣ်ဘၣ်. အဃိန့ၣ်န့ၣ် တနံၤညါဟီန့ၣ်န့ၣ် တၢ်လၢယအဲၣ်ဒိးတဲန့ၣ် ပထံၣ်ဘၣ်လၢ ဘၣ်မနုၤယတဲဒၣ်တၢ်ဂ့ၢ်ဝဲန့ၣ်လီၤ ပဟဲက့ၤကဒါက့ၤလၢ သုးမုၢ်တကပၤမ့ၢ်ဂ့ၤ သုးဖိတကပၤ ထီဘိန့ၣ်ဒီးသုးန့ၣ်ဒီး ပတဲသကိးဘၣ်တၢ်ဒီးအအိၣ် ပတဲအီၤတဘျီတခီၣ်န့ၣ်ဒီး ပပာ်ဒ့ၣ်ပာ်ကမၣ် KNU ခိၣ်နၢ်တသ့လၢၤဘၣ်နီၤ. သုးဖိတနီၤနၢ်ဟူပတဲတၢ်ကျိၤကျိၤတၢ်တတူၢ်လိာ်ဒံးဘၣ်. တဲဒံးဝဲဒၣ်လၢ ပှၤမ့ၢ်ပှၤတီန့ၣ်အိၣ်ဒံးဒီဒူၣ်လီၤ. ပှၤမၤတၢ်ပှၤဒုးတၢ်အိၣ်ဒံးဒီဒူၣ်ဒံး. လၢထံကီၢ်ဒီးပှၤကလုာ်အဂီၢ် KNU န့ၣ်အိၣ်ဃုဂၤနွံဂၤလီၤ တဲဝဲဒၣ်. ဒီးနတသ့ၣ်ညါထံရူၢ်ကီၢ်သဲးဘၣ်ဒီး နတသ့ၣ်ညါတၢ်လၢအကဲတၢ်ဖးနးန့ၣ်လီၤ. တၢ်လၢဟံၣ်တဖျၢၣ်န့ၣ်ဒီး တၢ်ပှၤပာ်ပာ်ဒိၣ်ဝဲဒၣ်မိၢ်ဒီးပၢ်န့ၣ်လီၤ. အဃိန့ၣ်ဒီး ခဲအံၤဟီၣ်ခိၣ်ချၢဒီတဘ့ၣ်ညါ KNU ဒီးဘၣ်တၢ်သ့ၣ်ညါလၢမ့ၢ်ဒၣ်ပှၤတီခိၣ်ရိၣ်မဲဒီးပှၤကညီန့ၣ်လီၤ. KNLA KNDO န့ၣ်လီၤ. ဒီးပထံၣ်ဘၣ်လၢ KNLA KNDO ဝဲန့ၣ်န့ၣ် အဝဲဒၣ်မ့ၢ်ဝဲဒၣ်ပှၤတဖု ပှၤသုးမုၢ်တဖုလၢတြီဆၢဝဲဒၣ် ဒီသဒၢဝဲဒၣ် KNU အတၢ်ဖံးတၢ်မၤန့ၣ်လီၤ. ဒီး KNU န့ၣ် လဲၤဝဲဒၣ်ဆူ federal န့ၣ် လီၤတံၢ်လီၤဆဲး ပတဲသ့ၣ်နီၣ်တဘျီဒီး ပတဲဝံၤတဲဝီန့ၣ်လီၤ. ဒီးခိၣ်နၢ်တဘျီတခီၣ်ဒီး ပတဲလၢခိၣ်နၢ်န့ၣ် ကလဲၤဝဲဒၣ်ဆူ federal လီၤန့ၣ်ဒီး သုကဲသုးနာ်က့ဒီး ဘျုးထီၣ်ဖှိၣ်ထီၣ်ဘၣ်. နာ်က့ဒီးအဝဲသ့ၣ် တၢ်လၢထံရူၢ်ကီၢ်သဲးန့ၣ် အိၣ်လၢခိၣ်နၢ်အတၢ်ဖံးတၢ်မၤလီၤ. ဝဲပှၤန့ၣ် ပမူဒါပဒုးလၢထံကီၢ်ပှၤကလုာ်အဂီၢ်လီၤ. အဝဲတဲဆၢနၤဒ်နီၢ်နမၤတဘၣ်နီတမံၤလၢၤဘၣ်. တလီၤဆီဒီး လဲၤကတိၤဒီးပှၤနၤတအၢဘၣ် ပမ့ၢ်တဲတၢ်ကတိၤလၢာ်န့ၣ် နတဲဘၣ်တၢ်ဝဲန့ၣ်တဘၣ်ဘၣ် တမ့ၢ်ဘၣ်. တၢ်ဝဲန့ၣ်န့ၣ်ဟ့ၣ်ဂံၢ်ဟ့ၣ်ဘါဝဲဒၣ်ဒုၣ်ဒါတၢ်ဖံးတၢ်မၤလီၤ. အဝဲသ့ၣ်တထံၣ်ဝဲဘၣ်, တထံၣ်ဘၣ် မဲာ်ညါဒီးသးဒိၣ်လီၤ သးပှ့ၤလီၤတၢ်. ဒီးနမ့ၢ်ကွၢ်တကပၤန့ၣ်မ့ၢ် တၢ်ပှၤကညီန့ၣ်ဒီး ပခးပယီၤန့ၣ် တဲလၢမၤဒုၣ်ဒါတၢ်မၤန့ၣ်ဒီး နဆိကမိၣ်သးကွၢ် ပှၤတသးပှ့ၤတၢ်ဒိၣ်နီတဂၤဘၣ်, အိၣ်လီၤ. ကနီၤဘၣ်က့ၤတဘျီခါကစၢ်ယ့ၣ်ၡူးခရံာ်ဟဲဝဲဒၣ်လၢထံနံၤခိၣ်န့ၣ်, ဟဲထံၣ်ဒီးပှၤဖၤရံၤၡဲသ့ၣ်တဖၣ်န့ၣ် ပှၤဖၤရံၤၡဲဒုၣ်တၢ်အီၣ်ဘါထုကဖၣ် လဲၤဘါယွၤကိးမုၢ်နံၤဒဲးဒီး ဖးလံာ်စီဆှံကိးမုၢ်နံၤဒဲးဖးဒီး ကစၢ်ယ့ၣ်ၡူးခရံာ်တဲအီၤ သုဘါသုပာ်မုၢ်ကီၤလံၢ်ဒီး သုတဘါယွၤဘၣ်. ပှၤတူၢ်ကန့ၢ်နီတဂၤဝဲလဲၣ်. ပှၤလဲၤထီၣ်တၢ်ထုကဖၣ် ပှၤထီၣ်တၢ်လုၢ်ဟံၣ်ကိးမုၢ်နံၤဒဲးဖး ပှၤဖးလံာ်စီဆှံကိးမုၢ်နံၤဒဲးဖးန့ၣ် ကစၢ်ယွၤ ကစၢ်ခရံာ်တဲအီၤယၤန့ၣ် သုဝဲသုဘါမုၢ်ကီၤလံၢ်န့ၣ်လီၤ. သုဘါသုပာ်မုၢ်ကီၤလံၢ် သုတဘါယွၤဘၣ်. အဃိဒီးပသ့ၣ်ညါက့ၤ တၢ်မ့ၢ်တၢ်တီလၢပမၤလၢ KNU မၤဝဲမုၢ်ဆါတနံၤညါန့ၣ်ဒီး ထီဘိန့ၣ်ဒီးတၢ်ဂ့ၢ်မိၢ်ပှၢ်န့ၣ် ကီၢ်ပယီၤ federal န့ၣ်လီၤ. ထီဘိမ့ၢ်တဲလၢကီၢ်ပယီၤ federal န့ၣ်ဒီး ပဘၣ်သ့ၣ်ညါလၢပယီၤဖိမ့ၢ်ဂ့ၤ, တၢ်ကတိၤဝဲဒ်ပတဲတ့ၢ်လံ, ခါဆူညါဒီး ပကတဲလၢကီၢ်လီၤဝါကျိာ်, ပကတဲလၢ ပယီၤဒီးပတတဲ ပကတဲလၢကီၢ်လီၤဝါကျိာ်လီၤ. အဝဲသ့ၣ်ပတၢ်ဖံးတၢ်မၤ မ့ၢ်တဘၣ်ထွဲဘၣ်ဃးဒီးပဒိၣ်ပပှၢ်လၢၤဘၣ်ဒီး ပဘၣ် မ့ၢ်ဒီးပဘၣ်ဃုဝဲဒၣ်ပှၤ လၢကဖးန့ၢ်ပှၤလံာ်လၢကီၢ်လီၤဝါကျိာ် ပကကွဲးလၢကီၢ်လီၤဝါကျိာ် ပှၤကဖးဝဲဒၣ်. ဝဲပှၤဒီးပဘၣ်ဒီသဒၢပသးဟံၣ်ဖိလၢထံကီၢ်ဝဲဒီး ပမၤတၢ်ဒ်သိးပတဲတ့ၢ်လၢထါအသိးန့ၣ်လီၤ. အဃိန့ၣ်ဒီး တဘျီတခီၣ်န့ၣ် ပတဲတၢ်ဒ်သိးကစၢ်ခရံာ်တဲတၢ်န့ၣ် ပှၤတူၢ်တန့ၢ်ဘၣ်, ပှၤဖၤရံၤၡဲတူၢ်တန့ၢ်ဘၣ် ဒီး KNU ဖိလံၤတနီၤနီၤ အနီၢ်ကီၢ်ပဝဲကိးနီၢ်ဂၤဒဲးလၢပအိၣ်ဖျဲၣ်လီၤလၢတၢ်ပၢၢ်ဆၢအပူၤန့ၣ် ပကဲ KNU ဖိလံၤကိးဒီး ပတသးဆါ KNU တၢ်နီတမံၤဘၣ်. ယကဟ့ၣ်တၢ်အဒိတခါ KNU ဒီး ဝဲဒၣ်မ့ၢ်အီၤလဲၣ် ကီၢ်ပယီၤပဒိၣ် ဒီး KNU အတၢ်ဖံးတၢ်မၤ ပှၤတခီဖျိပှၤတနၢ်ပၢၢ်ဝဲဒၣ် KTLA ဒီး KNU ဘၣ်တခါအံၤဒီး အဖးနးညါလီၤ. အဖးနးညါလီၤ. တနီၤနီၤဖျိခီၣ်လံာ်ခီၣ်ချၢ ဖျိထီၣ်ကၠိ ဖျိအတနၢ်ပၢၢ်တၢ်ဘၣ်န့ၣ်အိၣ်ဘျုးဂၤလီၤ. အဃိဒီးဒ်သိးပှၤကနၢ်ပၢၢ်ဒီး ယကဟဲက့ၤတဲကဒါတဘျီန့ၣ်လီၤ. တၢ်လၢမ့ၢ်အီၤလဲၣ်န့ၣ်ဒီး ပာ်လီၤသးဒ်မ့ၢ်ထံကီၢ်ပဒိၣ်ဒီး ပှၤသ့ၣ်ညါအီၤသပှၢ်ကတၢၢ်လီၤ. ဒီးအဝဲဟံးန့ၢ်ဆူၣ်တၢ်စိတၢ်ကမီၤလၢကီၢ်ပူၤ ဒီးဘၣ်ဃးဝဲဒၣ်ဒီးသုးမီၤစိရိၤ ဒီးဟံးထီၣ်က့ၤဝဲဒၣ်တၢ်စိတၢ်ကမီၤန့ၣ်လီၤ. ဒီးဟံးဆူၣ်တၢ်စိတၢ်ကမီၤဝဲန့ၣ်န့ၣ် လၢကဖီၣ်ဂၢၢ်ဖီၣ်ကျၢၤဝဲဒၣ်ထံကီၢ်န့ၣ်လီၤ. ဒီးမ့ၢ်ကွၢ်လၢအဖီၣ်ဂၢၢ်ဖီၣ်ကျၢၤထံကီၢ်တတုၤဒံးဘၣ်အဃိဒီး ခီဖျိထံကီၢ်ထံဖိကီၢ်ဖိပူဒီးအီၤ ဒီးပှၤထံဖိကီၢ်ဖိအက့ၤမၤသကိးဝဲဒၣ်ဒီး ပှၤပူထီၣ်တၢ်ဖိ ပှၤပၢၢ်ဆၢတၢ်ဖိသ့ၣ်တဖၣ်အဃိန့ၣ်ဒီး ကဲထီၣ်ဝဲဒၣ်တၢ်ဂံၢ်စၢ်ဘါစၢ်လၢအဝဲသ့ၣ်ကဖီၣ်ဂၢၢ်ဖီၣ်ကျၢၤဝဲဒၣ်တၢ်သိၣ်တၢ်သီဒိၣ်မးလီၤ. လဲၤဝဲၢ်ဝဲညီထံလီၤဒီးယံာ်ဒီးယံာ် ပှၤပှံၤဒီးပှၤလူၤန့ၣ်ယံာ်လီၤ. လဲၤလူထံချီဘျီန့ၣ် အကဲက့ၤန့ၣ် ပှၤလဲၤတုၤလၢတၢ်အ့ၣ်လိာ်မၤသံလိာ်သးန့ၣ် ဒိးန့ၢ်ဒံးအလီၢ်ဒံး. အခီပညီန့ၣ်ဒီး တၢ်လၢပအဲၣ်ဒိးတဲန့ၣ်ဒီး တချုးလၢအဝဲဟံးန့ၢ်ဆူၣ်တၢ်စိကမီၤန့ၣ် ပသ့ၣ်ညါ ဝဲဒၣ်ကိးထီၣ်ဝဲဒၣ် အောင်ဆန်းစုကြည် မ့ၢ်ဂ့ၤ လၢကကတိၤသကိးတၢ် နာ်က့ အောင်ဆန်းစုကြည် လၢတတူၢ်လိာ်ဘၣ် ပမ့ၢ်တဲတၢ်ကတိၤလၢာ်လၢာ်န့ၣ် တတူၢ်လိာ်ဘၣ်. ဘၣ်မနုၤလဲၣ် ထံၣ်ဝဲဒၣ်လၢပယီၤကျါအၢသီသီလီၤ သုးတဘၣ်မ့ၢ်ဘၣ် တၢ်ပၢတၢ်ပြးကဘၣ်ဟဲက့ၤလၢကမျၢၢ်ခဲလၢာ်ခဲဆ့န့ၣ်လီၤ. ဘၣ်မနုၤလဲၣ် အောင်ဆန်းစုကြည် အတၢ်သ့ၣ်ညါလၢကမျၢၢ်အဲၣ်ဘၣ်အဃိန့ၣ်ဒီး အတိၤတၢ်တၢ်ဝဲန့ၣ်ဘူး အတဲတၢ်ဝဲန့ၣ်ဘူးန့ၣ်လီၤ. လီၤတံၢ်လီၤ. ဒီးသ့ၣ်ညါလၢကလုာ်ဒူၣ်အဲၣ်ဘၣ်အဂီၢ် ဘၣ်မနုၤလဲၣ် ပယီၤသုးဝဲဒၣ်မၤသံတၢ်နံၣ်တုၤလါတုၤလံန့ၣ်ဒီး ပှၤတဆိကမိၣ်လၢအဂ့ၤနီတဂၤဘၣ်. နာ်က့လၢပယီၤသုးအပူၤန့ၣ်ဒီး အမ့ၢ်မၤဘၣ်တၢ် အမ့ၢ်ဆီဘၣ်တၢ် အောင်ဆန်းစုကြည် န့ၣ် မ့ၢ်မၤဘၣ်က့ၤတၢ်လၢအဂၤတမံၤန့ၣ်ဒီး ဘၣ်သ့ၣ်သ့ၣ်တၢ်ကီတၢ်ခဲလၢကဲကဲထီၣ်ဒ်န့ၣ်တအိၣ်ဘၣ်. နာ်က့န့ၣ်ဒီး ခီဖျိလၢအဝဲတုၤလၢအနံၣ်မဲဘျီန့ၣ်ဒီး အဲၣ်ဒိးဟံးဝဲဒၣ်တၢ်စိတၢ်ကမီၤခဲလၢာ်ခဲဆ့ လၢဘၣ်ဃးဝဲဒၣ်လၢကမျၢၢ်တၢ်စိတၢ်ကမီၤန့ၣ်လီၤ. နာ်က့ဒီးကီၢ်အ့ရှၢၣ်ပူၤ ပယီၤဃီန့ၣ်ဒီး လၢတၢ်သိၣ်တၢ်သီမိၢ်ပှၢ်လၢဟဲလီၤတဲာ်ပူၤလၢကီၢ်ပယီၤပူၤန့ၣ်ဒီး အိၣ်ပာ်ဘၣ်ကဲလံ. တၢ်လီၢ်ဝဲဒၣ်ကဘၣ်မ့ၢ်ကီၢ်ပယီၤလီၤ. Burmanization ကဘၣ်အိၣ်ဝဲဒၣ် ကလုာ်ဒူၣ်ခဲလၢာ် ပကဘၣ်မ့ၢ်ပှၤကီၢ်ပယီၤဖိန့ၣ်လီၤ. ဒီးပှၤဖီၣ်စုကဝဲၤန့ၣ် အတဘၣ်အိၣ်ဘၣ် နီၢ်ကီၢ်န့ၣ်န့ၣ် ပကဘၣ်ကဲထီၣ်ပယီၤခဲလၢာ်ခဲဆ့ ဒီးဖီၣ်သကိး ဒုးသကိး မၤသကိး သူၣ်ထီၣ်သကိးထံကီၢ်ဝဲ အိၣ်လၢပယီၤ အဝဲန့ၣ်အတၢ်တိာ်တၢ်မုၢ်လၢ်န့ၣ်ဒီး ဒ်န့ၣ်လီၤ. အဝဲန့ၣ် direct လီၤ. ဒီးမ့မ့ၢ်လၢပမုၢ်ဂၤ အောင်ဆန်းစုကြည် ဟီန့ၣ်ဒီး အဝဲဒၣ်တမံၤဂၤဒီး တၢ်ထံၣ်ဟီန့ၣ်ဒီး အဝဲဟဲဝဲဒၣ်လၢ Western တကပၤ ပကဘၣ်သူၣ်ထီၣ် ပဘၣ် democracy မး democracy ဘျီန့ၣ်ဒီး အတသ့ၣ်ညါဝဲဒၣ်ကီၢ်ဝဲဒၣ်တၢ်အိၣ်သးဘၣ် မ့ၢ်တဲတၢ်ကတိၤလၢာ်န့ၣ် အသ့ၣ်ညါ democracy သ့ၣ်ညါတၢ်ဃီ နာ်က့အတသ့ၣ်ညါကီၢ်ပူၤတၢ်အိၣ်သးဘၣ် ပမ့ၢ်တဲတလိၤလိၤန့ၣ် အတသ့ၣ်ညါကီၢ်ပူၤတၢ်အိၣ်သးဘၣ်အဃိန့ၣ်ဒီး အဝဲ ပှၤကိးယၤတဂၤန့ၣ် ယဘၣ်ပ့ၢ်ကဲဖိဝဲဒၣ် ယဘၣ်တဲဘၣ်ယၤခဲကဲ အဝဲဒၣ်ဝံသးစူၤနီၤ အဝဲပှၤကိးယၤတဂၤအဃိ ယကတဲဘၣ်တကဲနီၤ အဝဲတသ့ၣ်ညါဘၣ်အဃိန့ၣ် ယဆိကမိၣ်သး ကိးကမၣ် ကိးဘၣ်ဝဲအဃိန့ၣ် ဘၣ်တဲဘၣ်တကဲ အဝဲခဲအံၤဒ် ယတဲလီၤတၢ်တကဲနီၤ ယတဲလီၤတၢ်မ့ၢ်ဝံၤမး ယကိးကဒါက့ၤနၤနီၤ ကဲတၢ်ဘျုး အဃိန့ၣ်န့ၣ် ပထံၣ်ဘၣ်လၢ မင်းအောင်လှိုင် ဒီး အောင်ဆန်းစုကြည် န့ၣ်ဒီး လူၤလိာ်ဝဲလီၢ်န့ၣ်လီၤ လီၢ်လၤန့ၣ်လီၤ. ဒီးပှၤခံဂၤအံၤန့ၣ်ဒီး အတသးဆါဝဲဒၣ်ကီၢ်ပယီၤနီတဂၤဘၣ်. တသးဆါကီၢ်ပယီၤနီတဂၤဘၣ်. နာ်က့ထံဖိကီၢ်ဖိဒ်အဲၣ်ဘၣ်ဝဲဒၣ် မင်းအောင်လှိုင် အိၣ် အီၣ်ဘၣ်ဝဲဒၣ် အောင်ဆန်းစုကြည် အိၣ်န့ၣ်လီၤ. အဝဲဘၣ်ဃးလၢကီၢ်ပယီၤတကပၤ အဃိဒီး ပမ့ၢ်ဘၣ်ဟဲက့ၤကွၢ်က့ၤလၢပှၤကညီကီၢ်န့ၣ်ဒ်န့ၣ်လီၤ. တဂၤဂၤလၢအဲၣ်ဒိးမၤဘၣ်တၢ်လီၤ. ပထံၣ်လၢ KNU န့ၣ် ဟံးန့ၢ်ဆူၣ်တၢ်စိတၢ်ကမီၤဒီး ပၢတၢ်နံၣ်တဘျုးဆံတဘျုးလါတဘျုးကယၤဒီး တၢ်ထံၣ်တၢ်မံမီၢ်ဒီး လဲၤကွ့ကွဲးကွီၤ ပထံၣ်မ့ၢ်သးကသူၣ်ထီၣ်ထံကီၢ်တသူၣ်ထီၣ်ဘၣ်. ဒီးပှၤလီၤဖးတဖုတဖု လၢခံကတၢၢ် ပှၤလီၤဖးတဖုလၢပှၤထုးဖးသးတဖုန့ၣ်ဒီး ဘၣ်ဃးဝဲဒၣ်ဒီး ပှၤကသူၣ်ထီၣ်က့ၤထံသဘျ့ကီၢ်သဘျ့ ဒီးအဃိဒီးတၢ်ဘၣ်ဂ့ၢ်ဂ့ၢ်န့ၣ်ဒိၣ် တနၢ်ပၢၢ်လိာ်သးဘၣ်. တနၢ်ပၢၢ်လိာ်သးမ့ၢ် တမ့ၢ်လၢအသးဟ့ကီၢ်သူလ့ၤနီတဂၤဘၣ် ပသ့ၣ်ညါတၢ်ကီ နာ်သက့န့ၣ်ဒီး တၢ်လၢ KTLA န့ၣ် အဲၣ်ဒိးဝဲဒၣ်လၢ KNU န့ၣ် ကမၤဘၣ်က့ၤထံရူၢ်ကီၢ်သဲးလီၤ တၢ်ဂ့ၢ်မိၢ်ပှၢ်န့ၣ် KNU န့ၣ် ကကိးလီၤက့ၤအသးလၢထံကီၢ်ပဒိၣ်ပပှၢ် ဟဲက့ၤမၤက့ၤတၢ်ဃုထၢ လီၤတံၢ်လီၤဆဲး ဟဲက့ၤမၤက့ၤတၢ်ဃုထၢလီၤတံၢ်လီၤဆဲး နာ်က့ KNU တတူၢ်လိာ်ဝဲဘၣ်တၢ်တရၢန့ၣ် ပမ့ၢ်တဲန့ၣ်ဒီး KNU န့ၣ် ဟံးဃာ်တၢ်စိတၢ်ကမီၤဒ်သိးမ့ၢ်အီၤလၢအဖှဲးန့ၣ်လီၤ တသ့ဘၣ်. ကဘၣ်မ့ၢ် KNU လီၤ. အဃိဒီး မ့ၢ်ကွၢ် အောင်ဆန်းစုကြည် အတိၢ်တန့ၢ်အီၤဒီး အဖှဲးအဖိကလံၤဂဲၤဆၢထၢၣ်ဒီဒူၣ်ယါန့ၣ် မ့ၢ်ဒီး ကဒုးပယီၤဒီးဒုးတသ့ဘၣ်ဒီး ဘၣ်လဲၤဃ့ ဘၣ်ဟဲစံၣ်လၢပှၤကညီကျါနီၤ ဆံးကျါတလၢပယီၤကျါတနီၤ ဒီး KTLA နာ်က့န့ၣ်ဒီး အဝဲဃ့ဒီးတၢ်ခွဲးတၢ်ယာ် KNU ကမၤဘၣ်က့ၤတၢ်ဝဲန့ၣ် နာ်က့ KNU န့ၣ်ဒီး မ့ၢ်တဲတတူၢ်လိာ်ဘၣ်. ပကမၤလၢထံကီၢ်ထံဖိကီၢ်ဖိတၢ်ဃုထၢဒိၣ်ဒီးခိၣ်နၢ်လၢကမျၢၢ်ဘၣ်သး အတမၤဝဲဘၣ်. အဃိဒီး KNU န့ၣ် KTLA န့ၣ် ဟဲအိၣ်ထီၣ်လၢတၢ်ဂ့ၢ်ဝဲန့ၣ်ပာ်ဝဲဒၣ် အဃိဒီး သုမ့ၢ်ထံၣ်ဝဲဒၣ်လၢ KNU သုမ့ၢ်ထံၣ်ဝဲဒၣ်လၢ PDF မ့ၢ်ဂ့ၤ NLD PP အောင်ဆန်းစုကြည် မ့ၢ်ဂ့ၤ အဝဲဒၣ် အဂ့ၤအထီဒါဝဲဒၣ်ပဒိၣ်ဘၣ်လီၤန့ၣ် ယဆိကမိၣ်သုထံၣ်ကမၣ်ဝဲဒၣ် KTLA အလီၢ်တအိၣ်ဘၣ်. အဝဲန့ၣ်ပှ့ၤသုတၢ်ဒိခံခါ လၢကီၢ်ပယီၤ NLD ဒီး တဂၤဂၤလၢအဲၣ်ဒိးမၤဂ့ၤထီၣ်ဝဲဒၣ် ကီၢ်ပယီၤလီၤ. ဝဲပှၤနာ်က့နီၤ ပအဲၣ်ဒိးမၤဂ့ၤနီၤ နာ်က့ပမ့ၢ်ဘၣ်ကွၢ်ဂ့ၤနီၤ KNU ဒီး ကမၤဖျါထီၣ်ကီၢ်သူလ့ၤန့ၣ်တမ့ၢ်ဘၣ်. ပမ့ၢ်တဲတၢ်ကတိၤလၢာ်န့ၣ် အတမၤဖျါကီၢ်သူလ့ၤဘၣ်. ဝံၤဘျီန့ၣ်ဒီး အဝဲဒ်သိးလၢ ပဝဲ KTLA သ့ၣ်တဖၣ်န့ၣ် အဲၣ်ဒိးမၤဖျါထီၣ်ကီၢ်သူလ့ၤ ပမ့ၢ်တဲန့ၣ် အကဲကီၢ်လိပှၤစှၤ ဒီးပှၤကူၣ်ဘၣ်ကူၣ်သ့ဒ်သိးပတဲတ့ၢ်လံ လၢဟးထီၣ်အခါန့ၣ်ဒီး အိၣ်ထဲပှၤတခွံနါဒိန့ၣ်အဃိဒီး တကဲထီၣ်တၢ်ဂံၢ်တၢ်ဘါတဘျီတခီၣ် ကဲထီၣ်တၢ်မဲာ်ဆှးအိၣ်လၢတနီၤနီၤသူဝဲန့ၣ် က့ၤလီၤဟးထီၣ် ပှၤနီၤဆိကမိၣ်ဆိဝဲပဲာ်ထံပဲာ်ဖးပဲာ်ဝ့ၤပဲာ်ကဝီၤ အဃိဒီး ကဲထီၣ်တၢ်သူၣ်တမုာ်သးဘၣ်ဒိအိၣ်ဝဲဒၣ်လၢပှၤတနီၤနီၤအကျါ နာ်က့န့ၣ်ဒီး ပဘၣ်သ့ၣ်ညါတၢ်ဂ့ၢ်မိၢ်ပှၢ်လီၤတံၢ်လီၤဆဲး အဃိန့ၣ်န့ၣ် အဝဲအံၤမ့ၢ်ဝဲဒၣ်ပဟ့ၣ်နၤဒိ အဃိန့ၣ်ဒီး ကညီဖိသ့ၣ်တဖၣ် အဝဲကဲသးဒ်န့ၣ်လီၤ. ပှၤတနီၤဆီၣ်ထွဲ KTLA ခီဖျိလၢထံၣ်ဝဲဒၣ်လၢ KNU ဒီး ခီဖျိဒီး အဲၣ်ဒိးအိၣ်ဖဲန့ၣ် လီၤစိၤလီၤထီ ဒ်သိးမ့ၢ်အီၤလဲၣ်န့ၣ်လီၤ. အဃိဒီး တနီၤအဝဲဒိပဟ့ၣ်အဒိဒီး မ့မ့ၢ် KTLA ဒီး ကမၤသးဒ်သိး အောင်ဆန်းစုကြည် န့ၣ်ဂ့ၤ ဒ်န့ၣ်မျိုး အဃိဒီးပယီၤန့ၣ်ပယီၤလီၤ. ပကဲပှၤကညီန့ၣ်ပှၤကညီလီၤ. အဝဲန့ၣ်ပဘၣ်သ့ၣ်ညါအီၤဒ်န့ၣ် သုကနၢ်ပၢၢ်တၢ်န့ၣ်ဒီး ပတဲအါထီၣ်ကန့ၣ်တကဲးဖိ အဃိန့ၣ်ဒီး သုကတဲလီၤ KTLA န့ၣ် တကျိၤတကျါဘၣ် အိၣ်လၢန့ၣ်ကီၢ်မုၢ်ကီၢ်ကျါ အဝဲန့ၣ်ပယီၤန့ၣ် ကမ့ၢ်အီၤလဲၣ် နတဲညါန့ၣ်လီၤ. အောင်ဆန်းစုကြည် န့ၣ် အိၣ်အပှၤအိၣ်လၢအီၣ်လၢပူၤလၢန့ၣ်တဂၤတဂၤ NLD န့ၣ် အိၣ်ဒၣ်လၢန့ၣ်တဂၤ စံၣ်ဝံၤစံၣ်ဝီၤ ဟးစံၣ်အိၣ်လၢကီၢ်ချၢလၢ ယၤန့ၣ်လီၤ. ပယီၤန့ၣ်က့တဲယၤန့ၣ်လီၤ. တလီၤဆီဒီး KNU တဲ KTLA ဘၣ် ပမ့ၢ်တဲန့ၣ်ဒ်သိးသိးလီၤ. ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်န့ၣ် ပယီၤန့ၣ်ပယီၤအတၢ်မၤ, ပှၤကညီန့ၣ်ပှၤကညီအတၢ်မၤ. ကဲဖဲက့ၤဒ်သိးလၢပကနၢ်ပၢၢ်အီၤရှဲရှဲအဂီၢ်န့ၣ်န့ၣ် ဒ်သိး KNU ဒီး KTLA ပှၤကနၢ်ပၢၢ်ရှဲအဂီၢ်န့ၣ်န့ၣ် ပမ့ၢ်တဲမ့ၢ်ကဖဲက့ၤကဒါလၢသုးတကပၤန့ၣ်န့ၣ် ပတဲလၢ ပယီၤန့ၣ် သုတဲလၢ KNU မၤသကိးဒီးပယီၤ, သုထံၣ်ပဒုးတၢ် ပသံကိးမုၢ်ဆ့ၣ်ဂီၤဟါ, ပသုတဲဒ်လၢပဒုးတၢ်, သုတဲလၢပမၤသကိးဒီးပယီၤန့ၣ်ဒီး မ့ၢ်သုတအီၣ်မ့ၤသုသးတဆါဘၣ်ဟါ, သုကတိၤန့ၣ် ကတိၤတရီတပါတၢ်န့ၣ်လီၤ. အဝဲယအဲၣ်ဒိးမ့ၢ်ကလၢကစၢ်ခရံာ်ကတိၤဒီးပှၤဖၤရံၤၡဲန့ၣ်ဝံၤလံ, နာ်က့ယတတဲလၢၤဘၣ်. နာ်က့ယအဲၣ်ဒိးတဲတၢ်ဟီန့ၣ်န့ၣ် နီၢ်ကီၢ် KTLA အတၢ်မၤလၢပကသူၣ်ထီၣ်ထံကီၢ်န့ၣ်န့ၣ် တဘျီခီၣ်တၢ်ကတိၤလၢတၢ်ကဒုးလီၤပှီၢ်သုးမီၤစိရိၤန့ၣ် ပထံၣ်ဘၣ်ပနၢ်ဟူဘၣ် လၢပသုးခိၣ်ကျၢၢ်နဒါန့ၣ် တဲဝဲထီဘိန့ၣ်လီၤ. တၢ်မနုၤသုးမီၤစိရိၤမ့ၢ်တအိၣ်လၢၤဘၣ်န့ၣ် ပကမၤတၢ်န့ၣ်သ့လီၤ. အဝဲသူဝဲပထံၣ်ဘၣ်ဝဲန့ၣ် တမ့ၢ်လၢပတဲဘံၣ်တဲဘၢဘၣ်. ဒီးထီဘိန့ၣ် ပဟ့ၣ်ကူၣ်ဟ့ၣ်ဖး ဟ့ၣ်ဂံၢ်ဟ့ၣ်ဘါ, ပှၤလၢကဒုးမီၤစိရိၤလၢန့ၣ် ပတတြီဘၣ် နီတဂၤဘၣ်. နဒုးမီၤစိရိၤဒ်မ့ၢ်တၢ်လၢအဘၣ်လီၤ. မီၤစိရိၤန့ၣ် နဒုးအီၤအတကမၣ်ဘၣ်အဘၣ်လီၤ. နာ်သက့တၢ်လၢပဘၣ်မၤဝဲဒၣ်လၢအမ့ၢ်ကီၢ်သူလ့ၤတခါန့ၣ်ဒီး ကဘၣ်အိၣ်ဝဲဒၣ်. ထဲပကဒုးမီၤစိရိၤ ပတမၤကီၢ်သူလ့ၤတၢ်မၤ, ပတတဲကီၢ်သူလ့ၤတၢ်တဲန့ၣ်တဘၣ်ဘၣ်. အဒိန့ၣ်န့ၣ် ပှၤတနီၤဒ်သိးယတဲမုၢ်နီၤ ထံၣ်ဝဲဒ်အဃိတဲဝဲဒၣ်လၢ KNU ပှၤလၢအဒုးတၢ်အိၣ်ဒီဒူၣ်, ပှၤသံကိးမုၢ်နံၤဒဲး နတဲလၢပှၤမၤသကိးတၢ်ပယီၤ တၢ်ဂ့ၢ်မိၢ်ပှၢ်ပှၢ်လၢပကသူၣ်ထီၣ်ကီၢ်သူလ့ၤန့ၣ် တမ့ၢ်လၢပကထီဒါပယီၤဘၣ်. ပမ့ၢ်တဲတၢ်ကတိၤလၢာ်န့ၣ် တမ့ၢ်လၢပထီဒါပယီၤဘၣ်. ပတၢ်ဂ့ၢ်မိၢ်ပှၢ်န့ၣ် ပကဘၣ်ထုးဖးသးဒီးပယီၤ, တၢ်သူၣ်ထီၣ်ထံသူၣ်ထီၣ်ကီၢ်န့ၣ် တၢ်လၢတၢ်ထီဒုၣ်ထီဒါန့ၣ်ဒီး ပတအဲၣ်ဒိးကဲ, ပှၤဟဲထီဒါပှၤန့ၣ်ဘၣ်ပှၤတမုာ်ဘၣ်. ပလဲၤထီဒါပှၤညီန့ၣ် တၢ်ဘၣ်ပှၤညီန့ၣ် ပဘၣ်သ့ၣ်ညါလီၤ. နာ်က့ဒီး ဝဲပပှၤကညီ KNU တၢ်ခဲန့ၣ် အါတက့ၢ်လၢလဲၤဝဲတၢ်ထီဒါန့ၣ်က့ဒီး ခီဖျိထီဒါအဃိန့ၣ် ကမျၢၢ်တနီၤနီၤ နထံၣ်အပှၤဒုးတၢ်အ့ၣ်လိာ်သး နထံၣ်အပှၤခးပယီၤပယီၤသံ ဒီပုၢ်ဝဲၢ်, ပမ့ၢ်အိၣ်လၢတၢ်ထီဒါအပတီၢ်ဖဲန့ၣ်န့ၣ် ဒီပုၢ်ဝဲၢ်, ပတလဲၤတတုၤက့ၤနီတတီၤလၢၤဘၣ်. ပှၤကညီပအ့ၣ်လိာ်ပသး ကဲဒၣ်တၢ်အ့ၣ်လိာ်သး. နာ်က့ကီၢ်လီၤကွၢ်လၢ separation, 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 တၢ်လီၤမုၢ် တၢ်ထုးလီၤဖးသး တၢ်ထုးအိၣ်လီၤဆီသး တၢ်ကတိၤဃီန့ၣ်တဲ separation is better than against each other. တၢ်ထုးလီၤဖးသးန့ၣ် ဂ့ၤဒိၣ်န့ၢ်ဒံး ပထီဒုၣ်ထီဒါအသးတဂၤဒီးတဂၤန့ၣ်လီၤ. ပကသူၣ်ထီၣ်ကီၢ်သူလ့ၤန့ၣ် တၢ်ဂ့ၢ်မိၢ်ပှၢ်လၢတၢ်ထုးလီၤဖးသး ကဘၣ်ဖျိကဘၣ်ဖျါရှဲရှဲ အိၣ်ဒီးအဂ့ၢ်အကျိၤလီၤတံၢ်လီၤဆဲးလၢဟီၣ်ခိၣ်ဖးဝဲဘၣ်, ထံဂုၤကီၢ်ဂၤဖးဝဲဘၣ်. အဝဲန့ၣ်န့ၣ် တၢ်လၢပဘၣ်မၤအီၤ. အဃိဒီးပဟ့ၣ်ဂံၢ်ဘါဒီး KTLA ကီၢ်သူလ့ၤပဒိၣ်ပှၤလၢကဘၣ်မၤတၢ်ဝဲန့ၣ် ဒီးပဂဲၤလိာ်တၢ်ဝဲန့ၣ်လီၤ. ပမ့ၢ်တဲန့ၣ် မ့မ့ၢ်လၢ against ထီဒါပယီၤအခါန့ၣ်န့ၣ် ပတပာ်လၢမ့ၢ်နီၣ်ဂံၢ်တၢဘၣ်. အဃိဒီးသုတဘၣ်ပာ်ကွၢ်သုသးလၢပခးပယီၤ ပဒုးပယီၤဘၣ်န့ၣ် ပတအဲၣ်ဒိးလၢပှၤကတဲသုဘၣ်ပာ်မုၢ်ကီၢ်လံၤန့ၣ် ပတအဲၣ်ဒိးနၢ်ဟူတၢ်ဂ့ၢ်န့ၣ်လၢပစိၤဘၣ်. ဘၣ်မနုၤပတဲယၤန့ၣ်လဲၣ် ဟံၣ်ဖိဃီဖိန့ၣ် ကနၢ်ဟူဘၣ်ဒီဒူၣ်လီၤ. ခဲခဲန့ၣ် ဟံၣ်ဖိဃီဖိပှၤဒီမါဝၤခဲမ့ၢ်အ့ၣ်လိာ်သးန့ၣ်န့ၣ် အ့ၣ်လိာ်သးထီဘိဒီး ပတဲလၢအိၣ်လီၤဖးန့ၣ်ဂ့ၤတက့ၢ်လီၤ. ပှၤလၢအလီၤမုၢ်လီၤဖးဒီးအဝၤသ့ၣ်တဖၣ်န့ၣ် ယဆိကမိၣ်တၢ်လၢယတဲသ့ၣ်တဖၣ်ကဘၣ်တူၢ်လိာ်ဝဲလီၤန့ၣ်လီၤ. ယမ့ၢ်အိၣ်ဒီးပှၤတဝၤ ယဝၤတဂၤန့ၣ်န့ၣ် အိၣ်ထီဘိအ့ၣ်လိာ်သး တဲအါလိာ်သး မဲာ်တိခိၣ်ညိလီၤညါကိ အ့ၣ်လိာ်သးဒီယုၢ်လီၤ. တၢ်လဲၤထီၣ်လဲၤထီတအိၣ်အဃိဒီး ယထုးဖးယသးဝံၤလီၤ. ရှဲလီၤ အဝဲမၤဝဲ ကအဲၣ်ဒိးမၤဝဲ, ယအဲၣ်ဒိးမၤယံၤဒီး ယ free အဝဲ free. တၢ်တဲအါလိာ်သးဒီး အါတက့ၢ်ပှၤတဲယၤန့ၣ်မ့ၢ်ဧါ. ဒ်န့ၣ်လီၤ အဝဲပှၤဒီးပယီၤန့ၣ်ဒီး ပအဲၣ်ဒိးမၤဒ်န့ၣ်လီၤ. တမ့ၢ်လၢပသးဟ့ပဝၤမ့ၢ်ဘၣ်, တမ့ၢ်သးဟ့ပမါမ့ၢ်ဘၣ်. ဖဲနအဲၣ်ဒိးမၤနတၢ်န့ၣ် မၤနတၢ်မၤ. အဃိဒီးပှၤကညီန့ၣ် မၤ divorce ဒီဒူၣ်လီၤ ဟဲအိၣ်အမဲရကၤန့ၣ်. အဃိဒီးဝဲပ KNU န့ၣ်ဒီး နကီၢ်န့ၣ် ပအဲၣ်ဒိးလၢအကမၤ divorce ဝဲဒၣ်ဒီးပယီၤန့ၣ်န့ၣ်, နမၤဒၣ်ဒ်လီၤဖးလီၤတံၢ်လီၤဆဲး လၢကဆၢထၢၣ်ကအိၣ်မူလၢသနာ်က့ဒီး ပယီၤမ့မ့ၢ်လၢ KNU တၢ် ပယီၤမ့ၢ်တပာ်ဒၣ်မူဝဲတသ့ဘၣ်န့ၣ်န့ၣ် အလီၤတံၢ်လံမး, လီၤတံၢ်လီၤ. အကထုးဖးအသးန့ၣ် ထုးဖးတဘူၣ်ဘၣ်, ဒီးတဆိကမိၣ်လၢအခိၣ်နူာ်နီတဘျီဘၣ်. အဃိဒီး KTLA ဟီန့ၣ်ဒီး မ့ၢ်ပှၤတဖုလၢခီမ့ၢ်ဒီး ယမါဒီး တဲယဂ့ၤမးမး, တဲဆါယၤမးမး, ယဝၤဒီး ထိခိၣ်သးခံညိဒီးမးမး အီသံးမးမးဒီး ထုးဖးသးလီၤ separation. အဃိဒီးနမ့ၢ်တထုးဖးသး နဒီမါဝၤကအိၣ်ဒီးနအိၣ်တဖျၢၣ်ဃီ နဖိအါထီၣ်က့ၤ နအ့ၣ်လိာ်သးယဲ နထိလိာ်သးယဲ နနီၣ်သးယဲ နတဲ ကပၢၤဝါ ကပၢၤလီခီဖျိ လၢခိၣ်ဖျိမးမးဝဲန့ၣ်ဒီး ဃီကၤမးမးဒီး တြဲၤကပၤလီၤပှီၤမးမးဒီး အတဂ့ၤဘၣ်. အဝဲန့ၣ် လၢ KNU ဒီးပယီၤန့ၣ် အလီၤဂာ်ပှၤဒီမါဝၤလၢ အအ့ၣ်လိာ်သးခံဂၤဆူၣ်န့ၣ် အ့ၣ်လိာ်သးမ့ၢ်အိၣ်အဖိတဂၤဂၤယဲ အန့ၣ် ပတၢ်အိၣ်မူပမ့ၢ်အိၣ်မူဒ်န့ၣ် ပလဲၤထီၣ်လဲၤထီတဂၤ ပဖိနာ်က့ကဘၣ်တိၢ်တၢ်မဲာ်ဆှး, ပဖိနာ်က့ကဘၣ်ကီဘၣ်ခဲ, အမး အဖိသၣ်န့ၣ်ဒိးန့ၢ်ဘၣ် mental health တၢ်ဂ့ၢ်ကီအိၣ်, အဃိန့ၣ်ဒီး အဝဲယအဲၣ်ဒိးလၢသုဝဲသုကနၢ်ပၢၢ် ပကနၢ်ပၢၢ်သကိး, ထံရူၢ်ကီၢ်သဲးန့ၣ် တမ့ၢ်တၢ်လၢအကီဘၣ်, နာ်က့ဒီးမ့ၢ် တမ့ၢ်တၢ်မ့ၢ်တၢ်တီခဲလၢာ်ဘၣ်န့ၣ် ပဘၣ်သ့ၣ်ညါအီၤ, ပကွၢ်လၢအကွဲးအီၣ် အကွဲးပဲာ် အကွဲးလီၤ, အဝဲန့ၣ်မးဒီး ဘၣ်တၢ်မၤအိၣ်ဝဲဒၣ်, ပကလၢထံရူၢ်ကီၢ်သဲးန့ၣ်လီၤ. တၢ်ယွၤကလုၢ်ကထါမးန့ၣ် ပှၤမၤအီၣ်ကန့ၣ်ဝံၤဒ်မ့ၢ်ထံရူၢ်ကီၢ် ပတတဲလၢၤအဃိဒီး ပတဲထဲန့ၣ်သုသ့ၣ်ညါလီၤ. အဃိဒီးဘၣ်ဃးလၢ ပလီၢ်ကီဝဲဒၣ်ကီၢ်သူလ့ၤန့ၣ်ဒီး ဘၣ်ဃးလၢ against ပယီၤ, ပပှၤသုးမုၢ်ဒိၣ်ဒုးပယီၤထီဘိလီၤ. သုတဘၣ်ဆိကမိၣ်အဝဲန့ၣ် တမ့ၢ်တၢ်သူၣ်ထီၣ်ထံသူၣ်ထီၣ်ကီၢ် လၢပအ့ၣ်လိာ်ပသးအဃိန့ၣ်ဒီး တမ့ၢ်လၢပကသူၣ်ထီၣ် ပခးပယီၤအဃိဒီး ပသူၣ်ထီၣ်ထံသူၣ်ထီၣ်ကီၢ်တမ့ၢ်ဘၣ်. အဒိးသ့ၣ်နီၣ်လၢပခိၣ်ပနၢ်တၢ်ဂ့ၢ်လိာ်ဒံး, ပမိၢ်ပပၢ်တၢ်ဂ့ၢ်လိာ်ဒံး. အဃိန့ၣ်ဒီး ပအဲၣ်ဒိးလၢထံဖိကီၢ်ဖိကမျၢၢ်ခဲလၢာ်ခဲဆ့ သုကကွၢ်ထံဂ့ၤခိၣ်နၢ်သ့ၣ်တဖၣ် တၢ်ဖံးတၢ်မၤလီၤတံၢ်လီၤဆဲး ဒီးသမံသမိးက့ၤအီၤလီၤတံၢ်လီၤဆဲး. Separation is better than against each other. ဒီမါဝၤ ပှၤလၢအလီၤမုၢ်လီၤဖးသ့ၣ်တဖၣ် တၢ်လၢယတဲသ့ၣ်တဖၣ် ယဆိကမိၣ်သးကြၢးတူၢ်လိာ်ဝဲဒၣ်န့ၣ်လီၤ. ထီဘိပဂဲၤလိာ်လၢ KNU န့ၣ် ကထုးဖးအသးဒီးကီၢ်ပယီၤ, ကမၤက့ၤပှၤကညီထံရူၢ်ကီၢ်သဲး သူၣ်ထီၣ်က့ၤပှၤကညီထံရူၢ်ကီၢ်သဲး, ပတၢ်ဂဲၤန့ၣ်မ့ၢ်ဒၣ် KTLA န့ၣ် တၢ်ဂ့ၢ်လၢမိၢ်ပှၢ်န့ၣ်မ့ၢ်ဒၣ်ဝဲန့ၣ်လီၤ. KNU တမၤဘၣ်အဃိဒီးပဘၣ်မၤဝဲန့ၣ်လီၤ. ပမၤအဃိဒီးကဲထီၣ်က့ၤလၢတၢ်တဲတရီတဲတပါ တဲဆူးတဲဆါက့ၤပှၤ ဒီးပမ့ၢ်တဲအီၤဒ်သိးလၢ နတဘါယွၤဘၣ် နဘါနပာ်မုၢ်ကီၢ်လံၤဘျီန့ၣ် ပှၤတူၢ်တန့ၢ်ဘၣ်နီၤ ဆါတလၢ ကဲသးဒ်န့ၣ်. ဒီးပဟ့ၣ်စ့ၢ်ကီးဒိကလၢ NLD ဒီးပယီၤမ့ၢ်အီၤလၢအတၢ်ဖံးတၢ်မၤ ဘျီကီးယကွၢ် KTLA လီၤဂာ် မ့ၢ်အီၤဝဲဒၣ် NLD အပှၤ ပယီၤတဲအီၤဖးနး ပယီၤလီၤဖးဆါ က့ NLD အပှၤန့ၣ်က့ NUG န့ၣ်က့ ဘျီဘျီဂဲၤပျုၢ်န့ၣ်ဘၣ်ပယီၤဖးနးယံာ်လီၤ. ပအဲၣ်ဒိးတဲယၤန့ၣ် အဃိန့ၣ်န့ၣ် အဝဲအံၤမ့ၢ်ဒၣ်ပဟ့ၣ်ဝဲဒၣ်တၢ်ဒိတၢ်တဲာ် ကမျၢၢ်ခိၣ်နၢ်သရၣ်သမါ လၢကနၣ်ဝဲဒၣ်ယတၢ်ကစီၣ်သ့ၣ်တဖၣ် ဝဲဒၣ်ကဆိကမိၣ်ထံတၢ်ဂ့ၢ်ဝဲအံၤ ကဲ အဝဲဘၣ်ဃးဝဲဒၣ်လၢပှၤကနၢ်ပၢၢ် သုတကဲထီၣ် မ့ၢ်အီၤလဲၣ်ဒီးပယီၤ မ့ၢ်အီၤလဲၣ်ဒီး အောင်ဆန်းစုကြည် န့ၣ်ဒီး အ့ၣ်လိာ်အသး လၢကမၤဂ့ၤထီၣ်ကီၢ်သူလ့ၤဒီးအုၣ်ဒ့တၢ်စိတၢ်ကမီၤန့ၣ်လီၤ. KTLA ဒီး KNU န့ၣ်ဒီး တမ့ၢ်ကီး ပတမ့ၢ်လၢပပာ်လၢတၢ်အ့ၣ်လိာ်သးဘၣ်. နာ်က့ပလဲၤပတတုၤလၢတၢ်နၢ်ပၢၢ်တခါန့ၣ်ဘၣ်. ပနၢ်ပတဲသကိးတၢ်တတုၤလီၤထီၣ်ဘး ဘျဲဘျဲဘျီဘျီဘၣ် တၢ်ခွဲးတၢ်ယာ်တအိၣ်ဘၣ်အဃိန့ၣ် ပမၤတၢ်လၢပဂၤ ပမၤလၢပထံၣ်လၢပကဘၣ်သူၣ်ထီၣ်ကီၢ်သူလ့ၤ ပကဘၣ်လဲၤ federal န့ၣ်ကဲထီၣ်တၢ်အ့ၣ်လိာ် နီၢ်ကီၢ်န့ၣ်ဒီးဒ်သိးပတဲန့ၣ်လီၤ. ပကဘၣ်ဝဲဒၣ်ဒီး communication center station လၢအဝဲတၢ်ဆဲးကျိးဆဲးကျၢလီၤကဘၣ်အိၣ်လီၤတံၢ်လီၤဆဲး လၢပဘၣ်ဆ့ၣ်နီၤတဲသကိးတၢ်ဘျဲဘျဲဘျီဘျီ လၢပကမၤတမံၤမံၤ တၢ်ဝဲပပှၤကညီခိၣ်နၢ်ကဘၣ်မၤဝဲဒၣ် တမ့ၢ်ပှၤလၢတဲတၢ်ကလံၤကျါသ့ၣ်တဖၣ်မူဒါဘၣ်. ပတဲတၢ်သ့ၣ်တဖၣ် သုမ့ၢ်မၤနၤတကဲထီၣ်လိၣ်ထီၣ်ဒီဒူၣ်ဒံး သုတမၤဘၣ် သုတမၤဘၣ်ညါဒီး ဝဲလၢသုတဲတရီလၢပၢ် သုတဲထွံၣ်ဖိစံၣ်ဟီၣ်ခိၣ်တခုဘၣ် သုထွံၣ်မီၢ်ကဘီယူၤ သုတဲပှၤအိၣ်ဒံးဒီးတၢ်န့ၣ်တနီၤ. အဃိန့ၣ်ဒီးသုမ့ၢ်မၤဒ်ဒီးပှၤကလုာ် အတၢ်အိၣ်မူန့ၣ် လဲၤထီၣ်လဲၤထီတသ့ဘၣ်. ကဲထီၣ်လိၣ်ထီၣ်တသ့ဘၣ်. အဝဲန့ၣ်ဘၣ်ဃးဝဲဒၣ် လၢသုတၢ်ဒုးတၢ်ယၤတကပၤ တဘၣ်ဆိကမိၣ်လၢပှၤဒုးတၢ်ခဲလၢာ်ပှၤအိၣ်ဒံးဒီဒူၣ်ဒံး နသူၣ်ဂဲၤဖဲလဲၣ်သူၣ်ဂဲၤဂဲၤန့ၣ်ဒီး နမိၢ်နပၢ် နမ့ၢ်ဝဲဒၣ်လၢ under 18 န့ၣ်ဒီး နတမၤ, နမၤဖဲလဲၣ်မၤမၤန့ၣ်ဒီး နမိၢ်နပၢ်ကဘၣ်လဲၤစဲမံၤလီၤ. အဃိဒီးအဝဲဒၣ် ပထံၣ်ဝဲဒၣ်လၢ KNDO KNLA န့ၣ် မ့ၢ်ဝဲဒၣ်ပှၤ 18 နံၣ်ဆူဖီလာ်, အမၤဖဲလဲၣ်မၤမၤန့ၣ် တပူၤဒီး KNU ဘၣ်. ဒီး KNU ဟီန့ၣ်ဒီး ကလဲၤဝဲဒၣ်ဆူကီၢ်ပယီၤ federal လီၤန့ၣ်န့ၣ် အဝဲန့ၣ်မ့ၢ် ဒုးသ့ၣ်နီၣ်လီၤက့ၤတဘျီဒီး ကဲပကဲက့ၤကဒါအံၤလၢတၢ်ကတိၤ တကဲတမှဲၤလၢတၢ်နုာ်လီၤသံကွၢ်ဝဲဒၣ် KIC မ့ၢ်ဂ့ၤ, KIC နုာ်လီၤသံကွၢ်ဝဲဒၣ် KIC ပှၤဘၣ်မူဘၣ်ဒါ ဝံၤဒီးပဒိၣ်တီနံၤပာ်ဃုာ်စ့ၢ်ကီး ဒီးယကနၣ်ဒ်သိးယတဲတ့ၢ်န့ၣ်လီၤ. တၢ်န့ၣ်ဒီးယကနၣ်မ့ၢ်တၢ်လီၤနံၤ, ဒီးခံခါဂၤမ့ၢ်တၢ်လီၤသူၣ်ကညီၤသးကညီၤက့ၤ အဝဲသ့ၣ်တဲဝဲဒၣ်ပဂဲၤလိာ်လံ ဒ်သိးလၢပပှၤကလုာ်ကန့ၢ်ဘၣ်တၢ်ခွဲးတၢ်ယာ်ဝဲန့ၣ်န့ၣ် ပဂဲၤလိာ် ဒီးပထံၣ်ဘၣ်လၢအဝဲဒၣ်ပာ်ကဖၢလၢအသးနၤဧၢ ပှၤတဒူၣ်အံၤ, တုၤလၢတၢ်ကတိၤ မ့ၢ်သရၣ်တီနံၤဒီး အမ့ၢ်တဲဒၣ်မ့ၢ်အတနီၣ်အသးဘၣ်, အဆိကမိၣ်ဝဲလၢအပျဲၢ်ခိၣ်ဆၢၣ်လၢတကနၣ်အတဲတၢ်ဘၣ် ဟီမ့ၢ်တယာ်ဘၣ်ဘၣ်, ဝဲတဲဝဲဒၣ်လၢယိၤပဒိၣ်ယိၤခိၣ်ရနၢ်ဒီးအတအါနၢ်သးဘျီဒီး ခီမီဒီး ကၠိလၢညါပှၤဂဲၤလိာ်နာ်က့တန့ၢ်ဘၣ်, တဲလၢအဝဲဒၣ် မ့ၢ်တဲတၢ်ကတိၤလၢပကၠိမးဒီး ဟဲကဲထီၣ်လိၣ်ထီၣ်နၤ ခီပညီန့ၣ်န့ၣ်, ပနၢ်ဟူလၢပှၤကမၤန့ၢ်ပှၤဒိခါသဲးဖိကလဲၤမၤတၢ်လၢဝ့ၢ်ပူၤတၢ်လီၢ်အဂုၤအဂၤ ပနၢ်ဟူ နာ်က့ဒီး အတကဲထီၣ်နီတဘျီဘၣ်, လၢပကၠိမးကဲထီၣ် ပကျဲးစၢးပတဲသကိးတၢ်ဒီးယိၤပဒိၣ်ပပှၢ်အါနၢ်ပှၤ မ့ၢ်တဲတၢ်ကတိၤလဲၣ် တၢ်လၢပအါနၢ်ပှၤတဂၤန့ၣ် ခီမီဒီး ယိၤပဒိၣ်မ့ၢ်အါနၢ်န့ၣ် ခီမီဒီး KNU န့ၣ် အဒိန့ၢ်ယိၤပဒိၣ်ဒံး, ပမ့ၢ်တဲတၢ်ကတိၤလဲၣ်န့ၣ် ကနၣ်ဒီးအလီၤနံၤဘၣ်ယၤ, ပမ့ၢ်တဲလၢပှၤတဂၤပအါတိအါနၢ်န့ၣ် ခီမီဒီး အစိကမီၤဒိၣ်န့ၢ်ပှၤအါန့ၢ်ပှၤ, မ့ၢ်တဲဝဲဒၣ်လၢ ခီဖျိလၢယိၤပဒိၣ်သးကညီၤပှၤ ပဟဲဃ့တၢ် အဘျီအါဒီးကွၢ်ဝဲဒီးလီၤသးကညီၤအဃိဒီး ကကနၣ်န့ၣ် အလိၣ်ဘၣ်ယနၤန့ၣ် အဃိန့ၣ်န့ၣ် တမ့ၢ်လၢ ယနံၤဆဲးတၢ်တမ့ၢ် အတၢ်ကဲသး လၢယကနၣ်န့ၣ် တၢ်ထီၣ်နံၤယၤဝဲန့ၣ်မး ဝံၤဘျီန့ၣ်ဒီး မ့မ့ၢ်လၢ KIC တဂၤန့ၣ် အဝဲတဲသီၣ်တမံၤဂၤဒီးယဲဒီး ပဂဲၤလိာ်ဒ်သိးလၢပပှၤကလုာ်ကလဲၤမၤဘၣ်တၢ် ပှၤပှဲၤကထိလဲၣ်, အဝဲဒၣ်လၢ KIC ပူၤန့ၣ်န့ၣ် ပဂဲၤလိာ်ဒီး ခဲအံၤပသးခုလၢပပှၤန့ၢ်ဘၣ်တၢ်မၤ ပှၤပှဲၤကထိလဲၣ် က့ၤကွၢ်တဘျီနီၤ, အဝဲ KIC news န့ၣ် အအိၣ်လီၤဘၣ်ယၤ ပှၤ 3000 နီၤ, ပှၤ 3000 ဘျဲၣ်, ပှၤ 30000 ဘျဲၣ်ဟါ, ပှၤ 30000 ဘျဲၣ်, ပှၤ 30000 ဘျဲၣ် လၢကလဲၤမၤဘၣ်တၢ်, ပမ့ၢ်န့ၣ် ယဆိကမိၣ်လၢကလဲၤမၤဘၣ်တၢ် ယိၤကီၢ်န့ၣ်ဒီး အဆိကတၢၢ်န့ၣ်ဒီး အဝဲပာ် အခီပညီဒီး ခိၣ်နၢ်တဘျုးကၠိ ဂဲၤကျဲးစၢးတန့ၢ်ဘၣ်န့ၣ် ခဲခဲအံၤန့ၣ်ဒီး ခီဖျိလၢ ပဝဲသ့ၣ်တဖၣ် ပမ့ၢ်ခိၣ်နၢ်လၢခီပညီဒီးဂဲၤတၢ်မၤတၢ်ဆူၣ်အဃိဒီး ပမ့ၢ်တဲတၢ်ကတိၤလၢာ်ဒီး ပတၢ်ကျဲးစၢးဝဲတုၤလၢယိၤပဒိၣ် ပာ်လုၢ်ပာ်ကဲပှၤ ဒီးဃုန့ၢ်ပှၤတၢ်မၤန့ၣ်လီၤ. ဒီးလၢခံဒီးအဝဲတဲဒီးတၢ်လၢဘၣ်လဲၤမၤတၢ်မ့ၢ်အလါမညါ အဝဲဒၣ်ကထံကျိး ဒီးယဆိကမိၣ်သး နကဲဝဲဒၣ်ကီၢ်သူလ့ၤဒီတဘ့ၣ် KNU ပှၤပာ်ဒိၣ်ပာ်မိၢ်ပာ်ပၢ်န့ၣ် နဂဲၤလိာ်လၢနပှၤကလုာ်ကလဲၤမၤဘၣ်တၢ်လၢဘုခ့ကျိး ကထံကျိးဝဲန့ၣ်ဒီး တၢ်သ့ၣ်တဖၣ်အံၤလၢပကီၢ်ပူၤမၤအီၤတသ့လီၤ. ကီၢ်သူလ့ၤန့ၣ် ပဒုးအီၤတသ့လီၤ. မ့ၢ်တဲတၢ်မ့ၢ်တနီၣ်အသးဘၣ်ဟါ, အဝဲတဲပဂဲၤလိာ်ဒ်သိးပပှၤကလုာ်ကန့ၢ်ဘၣ်တၢ်တခါအံၤန့ၣ် တၢ်မၤတခါအံၤန့ၣ်န့ၣ် တဲနီၣ်ဆိတၢ်မၤတခါအံၤ ပပှၤကလုာ်ဒဲကဝီၤပူၤ ဖျိထီၣ်ဝဲဒၣ် special တဲကီၤလၤဝါကျိာ်ဘၣ်အိၣ် တဲယိၤဘၣ်အိၣ် တဲပယီၤဘၣ်အိၣ်, ပကလဲၤမ့ၢ်လဲၤဃုလဲၤဖံးလဲၤမၤတၢ်ဖဲ ကထံကျိးလၢ ကထံကျိးဒ်နီၢ်ကီၢ်ဒီး ပပှၤကလုာ်ကဘၣ်ကဲ owner ဟီ, ပကဘၣ်ဂဲၤလိာ်ဒ်သိးလၢပပှၤကလုာ်သ့ၣ်တဖၣ်ဒီး ကကဲထီၣ်ဘၣ် ထံကျိးအကစၢ်, နကနၣ်ကသီၣ်မုာ်ဒံး. အဃိန့ၣ်ဒီး ပကွၢ်ပခိၣ်ပနၢ်ဝဲအံၤဒီး အတၢ်တဘျီတခီၣ်န့ၣ်ဒီး အတၢ်ဂဲၤလိာ်ဒီး အတၢ်မံမီၢ်န့ၣ် အလီၤဂာ်ဒ်သိးပဖိသၣ်ဂဲၤလိာ်ကွဲအိၣ်တခါ ပမ့ၢ်တဲအီၤတဲအံၤကလိာ်သိးခံဝဲဒီး ပမၤတဘၣ်ဘၣ်တၢ်တခါအံၤ. အဃိန့ၣ် ပထံၣ်ဘၣ်လၢထီဘိန့ၣ်ဒီး အဝဲကတိၤဆါဝဲဒၣ်ဒုၣ်ဒါ, ဒီးကတိၤတၢ်ခဲလၢာ်ခဲဆ့န့ၣ် ဟဲထီၣ်ဝဲဒၣ် advocacy မ့ၢ်ဂ့ၤ အဝဲဒၣ် human right မ့ၢ်ဂ့ၤ, တၢ်သ့ၣ်တဖၣ်န့ၣ်န့ၣ် UN ကနၣ်ဘျဲလံ. ထီဘိယတဲန့ၣ်လီၤ. ပကဘၣ်ကတိၤဘၣ်ဃးဝဲဒၣ်ဒီး ပ identity ပဂ့ၢ်ပကျိၤလီၤတံၢ်လီၤဆဲး, ပပှၤကညီန့ၣ် ပမ့ၢ်ပှၤဒ်လဲၣ်, ပလီၢ်ကီတၢ်မနုၤလဲၣ်, ပမၤတၢ်မနုၤလဲၣ်, ပအိၣ်ဒီးတၢ်မနုၤလဲၣ်, ပမၤတၢ်မနုၤသ့လဲၣ်. နကလဲၤတဲဆါပယီၤဟးမၤသံ ကမျၢၢ်ဟးမၤသံ တၢ်ကျါန့ၣ်ဒီး ဟီၣ်ခိၣ်ချၢ ပှၤတအဲၣ်ဒိးထံၣ် ပှၤတအဲၣ်ဒိးကနၣ်လၢ နလဲၤတဲပှၤကနၣ်ကဲလၢၤဝဲလဲၣ်, ပှၤအဲၣ်ဒိးထံၣ်လၢ ယၤပှၤကညီအံၤ အိၣ်မူလဲၤထီၣ်လဲၤထီ ယမၤတၢ်ဝဲန့ၣ်သ့ ယအိၣ်ယပှၤယအိၣ်ဒီး တၢ်ဝဲန့ၣ်ဝဲန့ၣ် ပှၤအဲၣ်ဒိးကနၣ်လၢဒ်န့ၣ်ဟီ. အဃိဒီးဝဲပပှၤကညီန့ၣ်ဒီး ခိၣ်နၢ် KNU လၢန့ၣ်ဒီးတၢ်ခွဲးတၢ်ယာ်ဝဲန့ၣ် ကြၢးသူဝဲဒၣ်တၢ်စိတၢ်ကမီၤသ့ၣ်တဖၣ်န့ၣ် တသူဝဲဘၣ်. မ့ၢ်မ့ၢ်ဝဲသူဝဲဒၣ်တၢ်စိတၢ်ကမီၤန့ၣ် ကွံာ်လီၤဝဲဒၣ်ဆူန့ၣ်ပၠံၤဒီးဘၣ်ဟီ. ဒီးဘံဘူဆးဃာ်ဒီးပယီၤန့ၣ် နမ့ၢ်ကနၣ်အံၤလၢပ VOK အဝဲဒၣ်သရၣ်ပှဲၤမူနုာ်လီၤကတိၤတၢ်န့ၣ် မ့ၢ်ဒၣ်ဟံၣ်ဖိဃီဖိဒီမါဝၤလီၤ. အဃိဒီး KNU ဒီးပယီၤန့ၣ် လဲၤတုၤလၢနီၢ်ဒီမါဝၤပတီၢ်လံ. အဃိဒီးပအဲၣ်ဒိးလၢ အဝဲဒၣ် အ့ၣ်လိာ်တိၢ်နါလိာ်သးဒီယုၢ်ယါန့ၣ်တဂ့ၤဘၣ် ပအဲၣ်ဒိးလၢကထုးဖးသး သူၣ်ထီၣ်က့ၤတၢ်အိၣ်မူလၢအသီ ပအဲၣ်ဒိးတဲယါန့ၣ်မး ဝဲန့ၣ် အဃိဒီးမ်ပသုတဂဲၤလိာ်ဃီလၢပပှၤကလုာ်နာ်က့ ကလဲၤဖံးဘၣ်မၤတၢ် ပှၤထံပှၤကီၢ်လဲၤကဲဘၣ် ဘုခ့ကျိးလဲၤမၤဘုခ့ကျိးတဂ့ၤ. ဘုခ့ကျိးပမၤဒီးပသူၣ်လၢပကစၢ်ထံကီၢ်န့ၣ် ပပှၤကလုာ်မၤသ့ကိးဂၤဒဲးလီၤ. အဝဲအံၤမ့ၢ်တၢ်လၢပအဲၣ်ဒိးဒုးသ့ၣ်နီၣ်လီၤသကိးပသး ပပှၤကလုာ်လၢဒဲကဝီၤသ့ၣ်တဖၣ် လီၤဒိဒီးတၢ်ဖံးတၢ်မၤ, လၢခံဒီး အိၣ်ခိးသးဟဲအိၣ်လၢဒဲကဝီၤမၤလိတၢ်ကတဲာ်ကတီၤသး, မ့တမ့ၢ်လၢကီၢ်သူလ့ၤ, ပဂဲၤလိာ်လၢကီၢ်သူလ့ၤမ့ၢ်က့ၤဒီးကက့ၤသူၣ်ထီၣ်ကီၢ်သူလ့ၤ, ခံနဂဲၤလိာ်လၢနကဆှၢအီၤလၢပှၤထံပှၤကီၢ်လဲၤကဲအီၤပှၤကုၢ်ဘၣ် လဲၤဘီၣ်ဘုခ့ လဲၤကျီအီၣ်ဘီၣ် လဲၤဒဲးမိၢ်ဂံၢ်သး, နတၢ်ဂဲၤလိာ်တခါန့ၣ်ဒီး ကိညါလၢတၢ်မီဟးထီၣ်ကွံာ်ဝဲလၢဒဲကဝီၤပူၤဒၣ်အံၤ, ကစၢ်ယွၤမၤတၢ်ခဲလၢာ်ခဲဆ့လၢဃံလၤဝဲလၢအကတီၢ်ပှၤသးပှၢ်တဲဝဲ, ဒီးလံာ်စီဆှံနာ်က့တဲဝဲ, အဃိန့ၣ်ဒီး ပသးပ့ၤနီၣ် ပသးဆံး ပပာ်ဒ့ၣ်ပာ်ကမၣ်လိာ်သးလီၤဒိၣ် တၢ်ပခိၣ်ပနၢ်အပတီၢ်အိၣ်ဒၣ်ထဲအံၤဒီး တဲဝဲဒၣ်ပတီၢ်ထဲအံၤဒီးပဘၣ်အၢၣ်လီၤတူၢ်လိာ်န့ၣ်လီၤ. အဝဲန့ၣ်တခါ ဘၣ်ဃးဝဲဒၣ်လၢ ပ KNU လၢတၢ်ဖံးတၢ်မၤတကီၢ်ခါအံၤဝဲန့ၣ်, ကဲပကဟဲက့ၤမၤကတၢၢ်အီၤလၢ ဘၣ်ဃးတၢ်ဂ့ၢ် လၢသုးမုၢ်သံၣ်ဘိတကပၤလၢတၢ်သံကွၢ်အိၣ်ထီၣ်ဝဲဒၣ်န့ၣ်လီၤ. ပှၤအါဂၤသ့ၣ်ညါဝဲလီၤ တၢ်ဃူတၢ်ဖိးန့ၣ်မ့ၢ်ဒၣ်ပှၤကညီအနီၣ်ဂံၢ်ခံလၢကမၤနၢၤတၢ်န့ၣ်လီၤ. တမ့ၢ်လၢပဒုးလီၤပှီၢ်သုးမီၤစိရိၤအဃိ ပမၤနၢၤတၢ်တမ့ၢ်ဘၣ်. တမ့ၢ်လၢပမၤလီၤမၢ်ဝဲကီၢ်ပယီၤအဃိပနၢၤတၢ်တမ့ၢ်ဘၣ်. မ့ၢ်ဒၣ်ပတၢ်ဃူတၢ်ဖိးန့ၣ်လီၤ. အဃိဒီးယအဲၣ်ဒိးတဲလၢကညီဖိကိးဖုဒဲးကိးကလုာ်ဒဲး, ကညီ ကမျၢၢ်သ့ၣ်တဖၣ်အံၤဒီး ပမူပဒါအိၣ်တုၤကိးပှဲၤန့ၣ်လီၤ. ပမ့ၢ်တအဲၣ်ဒိးလၢပပှၤပဖိဟဲလၢခံဂၤတစဲးဟဲတူၢ်ထီၣ်ဘၣ်န့ၣ်ဒီး ပစိာ်ဝဲန့ၣ် ပဘၣ်ဂဲၤဆၢထၢၣ် ဃူဃူဖိးဖိးန့ၣ်လီၤ. ဒီးပာ်ဖျါထီၣ်တၢ်ဃူတၢ်ဖိး ဂဲၤဆၢထၢၣ်ပာ်ဖျါထီၣ်သး ဒ်သိးခိၣ်နၢ်သ့ၣ်တဖၣ် ကထံၣ်လိာ်သး ကကတိၤသကိးဒီးကသူၣ်ထီၣ်ကီၢ်သူလ့ၤန့ၣ်လီၤ. ခဲခဲဒၣ်ကီ ခိၣ်နၢ်တနီၤန့ၣ် အိၣ်ဝဲဒၣ်လၢပယီၤစုလီၤဘျၢခီၣ်လီၤဘျၢဖးနၤလံ. အဃိန့ၣ်ဒီးတညီဘၣ်. ဒီးပဘၣ်ထံၣ်ဘၣ်ဂ့ၤလၢခဲခဲဒီး မုၢ်မဆါတၢ်သံကွၢ်အိၣ်ထီၣ်န့ၣ်ဒီး ကီၢ်သူလ့ၤသုးမုၢ် KNU သုးခဲဒီး မတၤဖီၣ်တၢ်စိတၢ်ကမီၤလဲၣ်. မ့ၢ်ဖုကၠီၣ်နံၤဧါ, ဖုဘီဧါ, မ့ၢ်ဖုဆံးသူၣ်ဧါ, ခဲဒီးပှၤလူၤဃုတဘၣ်ဘၣ်. အကိးဂၤဒဲးပျံၤလိာ်သးလီၤ ပမ့ၢ်တဲတၢ်ကတိၤလၢာ်န့ၣ် အဃိန့ၣ်ဒီးဘၣ်ပာ်ကဲလိာ်သးလီၤ. အကအိၣ်လၢတၢ်ပၢတၢ်ပြးလီၤတံၢ်လီၤဆဲး ယၤဘၣ်မတၤန့ၣ် အမါတဘူၣ်နီတဂၤဘၣ်. ဒီးဖုယီၢ်နံၤ ဖုဆံးသူၣ်မၤသကိးတၢ်, ဖုဘီဒီးဖုဆံးသူၣ်ဒီးကမၤသကိးတၢ်အဂီၢ်န့ၣ်ဒီး တၢ်ကီတၢ်ခဲအိၣ်ကဘၣ်လဲၤခီဖျိဖုဆံးသူၣ်, ကဘၣ်လဲၤခီဖုယီၢ်နံၤ, ဖုယီၢ်နံၤကဘၣ်ရဲၣ်ကျဲၤဒ်သိးကထံၣ်လိာ်သး, အခီပညီဒီး ပပှၤကညီအတၢ်ပၢၢ်ဆၢသုးမုၢ်သံၣ်ဘိဘၣ်မနုၤလဲၣ် ပသ့ၣ်ညါထီဘိလီၤ. ပမ့ၢ်ထံၣ်လၢဘိၣ်တ့ၢ်ဝ့တဲဝဲဒၣ်န့ၣ်ဒီး ပှၤလၢအမၤစၢၤဝဲဒၣ်တၢ်အါကတၢၢ် လၢကညီကရၢကရိလၢအမၤစၢၤတၢ်အါကတၢၢ်န့ၣ် မ့ၢ်ဒၣ်ပဝဲ BGF လီၤ. ပတၢ်တဂၤမးတဲဆၢတဘူၣ်ဘၣ်. အဃိ KNLA မ့ၢ်တဲဝဲ KNDO မ့ၢ် KNU မ့ၢ်တဲ ပိာ်မးလၢကီၢ်သူလ့ၤသုးက့နွံဘ့ၣ်တၢ်နွံဘ့ၣ် ပတထံၣ်နမၤနီတမံၤလီၤ အတဲဝဲတဘူၣ်ဘၣ်. ခိၣ်နၢ်တဲတဘူၣ်နီတဂၤဘၣ်. ဘၣ်မနုၤလဲၣ် ပသ့ၣ်ညါ ခီဖျိလၢပှၤသ့ၣ်တဖၣ်န့ၣ် အဖီၣ်လိာ်စုမၤသကိးတၢ်န့ၣ်လီၤ. ဘၣ်မနုၤလဲၣ် လိၣ်ဘၣ်ကျိချံဝၣ်သးန့ၣ်ဒီး ဘိၣ်ဆံးသူၣ်ရဲၣ်ကျဲၤတဂၤဘၣ်. သုးက့ယဲၢ် သုးက့နွံ သုးက့မတၤ သုးက့ဃုလၢ်န့ၣ် အဃိဒီးဆံးသူၣ်မ့ၢ်အီၣ်တၢ်အခါန့ၣ်ဒီး အါတက့ၢ်လၢအဘှံးလီၤပှၤဒူၣ်န့ၣ် မၤပိာ်ထီၣ်ကလုာ်ကဒံကဒါ ဒ်သိးလၢညါတဘျီဃီပနီၣ်ဘၣ် သုးခိၣ်ဒးဘီ မ့ၢ် BGF မၤမၤမၤ လၢခံန့ၣ်ဒီး တၢ်ဂဲၤတၢ်ဘှံးပြံလီၤတသီၣ်လီၤကဲလၢၤဘၣ်. အဃိဒီးပအဲၣ်ဒိးတဲခဲ သုးဖိန့ၣ်ဒီးမ့ၢ်ပှၤတၢ်ဖီၣ်ပျံၤန့ၣ်ဒီးအိၣ်ဝဲဖဲလဲၣ်ဘၣ်လဲၣ်. မ့ၢ်အက့ၤကတၢၢ်လၢန့ၣ်ပၠံၤဒီးလံဟါ. အဆံးသူၣ်အလီၢ်ခံန့ၣ် ပသ့ၣ်ညါန့ၣ်ပၠံၤဒီးလီၤ. အဃိန့ၣ်ဒီးပအဲၣ်ဒိးလၢ ပှၤကညီဟဲဒီး ပဘၣ်ဃုကွၢ်လီၤတံၢ်လီၤဆဲး ပကနၣ်အီၤမတၤလဲၣ်. ပကနၣ်သုးခိၣ်မတၤ သုးခိၣ်ကစၢ်ဃုထၢလိာ်သး တၢ်ကရၢကရိဃုထၢလိာ်သးလီၤ. တၢ်ခဲလၢာ်န့ၣ် ကဘၣ်ဟဲဆိကမျၢၢ်ပဒိၣ် ဒ်သိး NLD, NUG မၤဝဲန့ၣ် ဒီး KTLA န့ၣ် အဲၣ်ဒိးမၤတၢ်ကန့ၣ်လီၤ အနီၢ်ကီၢ်န့ၣ်. နာ်က့န့ၣ်ဒီး KNU တတူၢ်လိာ်ဘၣ်. NLD န့ၣ် ဘၣ်မၤကန့ၣ်လီၤ မ့ၢ်အလဲၤတတူၢ်လိာ်ဘၣ်န့ၣ် ဒ်သိးသိးတၢ်ဝဲန့ၣ်လီၤ. အဃိဒီးခဲခဲန့ၣ် သုးလၢအဖီၣ်တၢ်စိတၢ်ကမီၤမ့ၢ် ပဝဲပှၤကညီတၢ်ပၢၢ်ဆၢအပျံၤမိၢ်ပှၢ်န့ၣ်ဒီး အိၣ်လံလၢန့ၣ်ပၠံၤဒီးလံဧါ. မ့ၢ်သုဆိကမိၣ်ဘျီဘျီက့ၤဧါ. အဝဲန့ၣ်မ့ၢ်တၢ်လၢ အဲၣ်ဒိးသံကွၢ် လၢခံကတၢၢ် ပထံၣ်လၢပဖုဘီတမ့ၢ်လၢသူၣ်ဝဲဖးခိၣ်ဘူးထံၣ်န့ၣ်ညါဘၣ်. ပဖုကၠီၣ်နံၤန့ၣ်က့သူၣ်ဝဲဖးခိၣ်ထံၣ်န့ၣ် ဖးခိၣ်ထံၣ်ညါဘၣ်. ဒီးဖုဆံးသူၣ်န့ၣ်က့သူၣ်ဝဲဖးခိၣ်တဘူးန့ၣ်ညါ မနုၤလဲၣ်. ပျံၤသ့ၣ်တဖၣ် တၢ်ပၢၢ်ဆၢသ့ၣ်တဖၣ်န့ၣ်ဒီး တုၤလၢသုးခိၣ်တ့ၢ်ဝ့တဲဒီးဝဲ ပှၤလၢအမၤဘူၣ်တၢ်အါကတၢၢ် မၤဘျုးတၢ်အါကတၢၢ်န့ၣ် ပဝဲ BGF လၢန့ၣ်ဒီးပှၤသီၣ်တဘူးနီတဂၤလၢၤဘၣ်န့ၣ် နဘၣ်သ့ၣ်ညါလီၤ. အဃိဒီး KNU န့ၣ် ကအီၣ်ဘၣ်ဝဲဒၣ် BGF ဘျုးထဲလဲၣ်တလိၣ်ပတဲလၢၤဘၣ်. အဃိဒီးပတဲတုၤလၢ အဝဲန့ၣ်ဒီး ပမၤဘံၣ်မၤဘၢတၢ်အါတလၢအဃိဒီး ထံဖိကီၢ်ဖိကမျၢၢ်တထံၣ်ဘၣ်တသ့အဃိဒီး ပှၤအ့ၣ်လိာ်သး ပှၤတဲလိာ်သး ပှၤတၢ်ကနီၤန့ၣ်ဒီး ပှၤမၤကမၣ်န့ၣ်မ့ၢ်ဒၣ်ခိၣ်နၢ်သ့ၣ်တဖၣ်န့ၣ်လီၤ. မၤခူသူၣ်ခူလံာ်တၢ်အါတလၢ ကဘၣ် report တၢ်ဂ့ၢ်တၢ်ကျိၤတၢ်အိၣ်ဖှိၣ် ကဘၣ်မၤတၢ်မနုၤမနုၤလဲၣ် ကဘၣ်ဒုးသ့ၣ်ညါနၤတအိၣ်ဘၣ်. အဃိန့ၣ်ဒီး အဝဲမ့ၢ်ဒၣ်တၢ်ဂံၢ်ဆံးဘါစၢ်ဖးဒိၣ်တခါလၢပပှၤကလုာ်ပှၤကညီဖိ ကဘၣ်မၤဖျါထီၣ်က့ၤဝဲဒၣ် လၢပစိၤပဆၢကတီၢ်ခဲအံၤန့ၣ်လီၤ. အဝဲတၢ်တဟါညါဒ်ယကတဲဘၣ်စၢၤတၢ်ထဲန့ၣ်လီၤ. အဃိန့ၣ်ဒီး ပဒုၣ်ပဒါန့ၣ် တမၤအဒုၣ်အဒါတၢ်မၤဘၣ်. မ့မ့ၢ်ပဒုၣ်ပဒါအဒုၣ်အဒါန့ၣ် မၤကဒီးအဒုၣ်အဒါတၢ်မၤန့ၣ်လီၤ. အဝဲန့ၣ်တၢ်ကတိၤဝဲန့ၣ်မ့ၢ်ပအဲၣ်ဒိးတဲန့ၣ်လီၤ. ပယီၤန့ၣ်ဒီးတမၤပှၤကညီအတၢ်မၤဘၣ်, မ့ၢ်တဲ ပှၤကညီန့ၣ်မၤပယီၤအတၢ်မၤ. အဃိန့ၣ်ဒီး တၢ်အိၣ်လီၤဆီန့ၣ်ဒီး ဂ့ၤဒိၣ်န့ၢ်ဒံး တၢ်အ့ၣ်လိာ်ဆိးက့ထီဒါလိာ်သးတက့ၢ်လီၤန့ၣ်န့ၣ် မ့ၢ်တၢ်လၢယအဲၣ်ဒိးတဲအီၤလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. ဝံသးစူၤ ပှၤကနၣ်ဖိကိးနီၢ်ဂၤဒဲး ကနၣ်ကတၢၢ်ဒီးစံးတဂ့ၤ, share ဘၣ်, comment လီၤဘၣ်, အဝဲ subscribe အါထီၣ်ဘၣ်. န့ၣ်မ့ၢ်တၢ်လၢပကွဲမုာ်ဒီးဆၢဂ့ၤဆၢဝါ သုကိးနီၢ်ဂၤဒဲးလၢ သုကအိၣ်ဆူၣ်အိၣ်ချ့ အဝဲဒၣ်အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. လၢခံကတၢၢ်ပကထံၣ်လိာ်ကသးလၢကီၢ်သူလ့ၤတၢ်သဘျ့နီၣ်တယၢ်တဘ့ၣ်ဃီဖီလာ်ပှဲၤဒီးတၢ်သူၣ်ခုသးခုတၢ်သူၣ်မံသးမုာ်န့ၣ်မ့ၢ် ယၤဖိၣ်ဃဲကီၢ်ချၢပဒိၣ် တၢ်ဆၢဂ့ၤဆၢဝါသုလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤဒီးဆိၣ်ဂ့ၤက့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး.